ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်သန့န့ၣ် အမံၤဝဲဒၣ်လၢ မဲၢ်စီး Media, ကွဲးလီၤဝဲဒၣ်လၢယိၤကျိာ်ဝံၤဘီန့ၣ်ဒီး လၢကလီၤကွၢ်ကျိာ်စ့ၢ်ကီး မဲၢ်စီး Media ဒ်သိးသိးလီၤ. တၢ်ကစီၣ်တခါအံၤန့ၣ် မဲၢ်စီး Media post လီၤဝဲဒၣ်အအိၣ်ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ်အံၤလီၤ. တနံၤညါအံၤခီန့ၣ်ဒီး လၢယိၤကီၢ်န့ၣ် 25 သီ 11 2024, အသီတအါလၢၤဘၣ်ဒီး အဝဲလါ November ကလၢာ်န့ၢ်ပှၤလီၤနီၤ. တၢ်ကစီၣ်လၢမဲၢ်စီး Media ကွဲးလီၤဝဲဒၣ်တၢ်တဂီၤညါအံၤန့ၣ်ဒီး အဝဲဒၣ်အီၣ်ဝံၣ်သးစူၤ ခဲခါအံၤလၢယိၤကီၢ်န့ၣ်ဒီး ဂီၤခီ 6 နၣ်ရံၣ် 23 ပနံး, တၢ်ကစီၣ်ခိၣ်တီလၢမဲၢ်စီး Media ကွဲးလီၤဃာ်ဝဲဒၣ်န့ၣ် ကွဲးဝဲဒၣ်ကကးအံၤ အခိၣ်တီတဲဝဲဒၣ်လၢ ชาวบ้านได้ยินเสียงประหลาดในป่า แจ้งทหารและกู้ภัย ช่วยเหลือหนุ่มชาวจีนพลัดตกลงในบ่อน้ำมา 3 วันแล้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ ပှၤသဝီဖိနၢ်ဟူဝဲဒၣ်တၢ်ကိးဖှး တၢ်ကိးပသူသီၣ်လၢ ပှၢ်ပူၤတတီၤ တဲဝဲဒၣ်. အဃိန့ၣ်ဒီး မၤတဘၣ်ဘၣ် ပှၤသဝီဖိနၢ်ဟူတၢ်ယါန့ၣ်ဘျီန့ၣ်ဒီး မ့ၢ်တၢ်မုၢ်လံတၢ်မုၢ်ဃာ် မ့ၢ်ပှၤကညီမ့ၢ်မတၤလၢလံတဲတဘၣ်ဘၣ် တဲဝဲ. အဃိန့ၣ်ဒီး လဲၤခွဲးဃုာ်ဝဲဒၣ်လၢပှၤသုးဖိသ့ၣ်တဖၣ်န့ၣ် တဲဝဲဒၣ် လဲၤကွၢ်ကၠူၣ်ဘၣ်ကွၢ်ထံၣ် မ့ၢ်မတၤဒုးကိးသီၣ်တခါန့ၣ်လဲၣ် ဝံၤဘျီန့ၣ်ဒီး ပှၤသုးဖိကနၣ်ကနၣ်ဃီဝဲ ဟ့ၣ်တၢ်တခါအံၤ ပှၤကိးဖှးကလုၢ်ဧါ အဝဲကွဲးလီၤဝဲဒၣ်အသးဒီးတၢ် ပှၤလဲၤဖံးစၢၤမၤစၢၤတၢ်သ့ၣ်တဖၣ်န့ၣ် လဲၤထံၣ်ဝဲဒၣ်ဒီး ပှၤလဲၤလီၤတဲာ်ဝဲဒၣ်လၢထံကမျၢၢ်ဃာ်သံပူၤတဂၤ, တဲဝဲပှၤလၢအလီၤတဲာ်ဂၤန့ၣ် အကဲဒီးတရူးကဒီး, လီၤတဲာ်လၢထံကမျၢၢ်ပူၤသၢသီလံ တဲဝဲဒၣ်ကကန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဒီးတၢ်အံၤ နကဲတရူးဒီး နဟဲဃုမတၤဒ်လဲၣ် လၢတပှီၤခိၣ်တပှီၤကျါဘျီဒီး ခီၣ်တပျံၤခီၣ်တပျၢ်လဲၤလီၤတဲာ်ဒီးလၢထံကမျၢၢ်ပူၤကဒီး, ထံကမျၢၢ်ဃာ်လီၤ ယဆိကမိၣ်သးတမ့ၢ်လၢပှၤကသူဝဲဒၣ်လၢၤဘၣ်, လီၤတဲာ်တၢ်န့ၣ်သၢသီလံတဲဝဲ, ဒီးဂ့ၤကလးလၢပှၤနၢ်ဟူကလုၢ်ကံလီၤ တၢ်န့ၣ်မ့တမ့ၢ်ယါန့ၣ်ဘၣ်ဒီး ကဲထီၣ်တၢ်မုၢ်ဃၢ်အိၣ်ခိးက့ၤထံကမျၢၢ်လံအဝဲန့ၣ်, တၢ်အါတလၢယဲၢ်မ့ၢ်တဲလိာ်ပှၤတဘူၣ်အံၤနီၤ, မ့ၢ်အဟဲဝဲနုာ် ယဆိကမိၣ်သးပှၤဝဲဒုးပှၤကဘၣ် အဝဲဃိထံကဒါဃီနီၤ မ့ၢ်အဟဲဝဲနုာ် မ့ၢ်အဖိးသဲစးတဖိးသဲစး, မ့ၢ်အိၣ်ဟဲကူဃီ လၢသူမဲကျိဝါတကပၤန့ၣ် မ့ၢ်ကဟဲနုာ်လီၤမၤ ကမၣ်တၢ်သိၣ်တၢ်သီတခါခါဃီဧါ လၢတပှီၤကျါယါန့ၣ်န့ၣ် အတၢ်န့ၣ် ဘၣ်ဒီးဘၣ်လၢမုၢ်ခံမုၢ်နၤသ့ ယဆိကမိၣ် တသ့ၣ်ညါကျဲဘၣ် တၢ်တမ့ၢ်ကစၢ်မဲာ်လီၢ်ခီၣ်ခးဘၣ်ကန့ၣ်ဒီး ကဟးပလဲၤအသး ဒ်သိးဒီးပၢၤကီၢ် ဒ်သိးဒီးသုးသုတထံၣ်အီၤဘၣ်တဂ့ၤ ယဆိကမိၣ်ကန့ၣ်မး ဟးပလဲၤသးလၢမုၢ်ခံမုၢ်နၤဒီး ပလီၤသွီဝဲဒၣ်လၢထံကမျၢၢ်ပူၤသုဘၣ်န့ၣ် သၢသီလံတဲဝဲ, တၢ်ကစီၣ်န့ၣ်ဒုးကွဲးဝဲဒၣ်တထီဘၣ် တဲကဒီးဝဲဒၣ်ကကးအံၤ တဲဝဲဒၣ်ဖဲမနၤ ယိၤသုးလၢအအိၣ်ဝဲဒၣ်လၢမဲဆီးပူၤန့ၣ်လီၤ. ကိးဝဲဒၣ် เฉพาะกิจราชมนู အသုး အဆှ့ၣ်နီၣ်ဂံၢ်န့ၣ်ဒီး 433 အဝဲနၢ်ဟူဘၣ်ဝဲဒၣ် အဝံသးစူၤ တဲဝဲဒၣ်အဒိးန့ၢ်ဘၣ်ဝဲ တၢ်ကစီၣ်လၢပှၤသဝီဖိတဲဘၣ်အသုဝဲသ့ၣ်တဖၣ် လၢနၢ်ဟူတၢ်သီၣ် လၢပှၢ်ပူၤန့ၣ် သၢသီတဲဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢပှၤတဲကန့ၣ်ဘျီန့ၣ်ဒီး ကဲဝဲဒၣ် သုးသ့ၣ်တဖၣ် ယဲၢ်သးသ့ၣ်တဖၣ် အတၢ်ဖံးတၢ်မၤလီၤ. အဃိန့ၣ်ဒီးတဲဝဲဒၣ် ကွဲးလီၤဝဲဒၣ်အသးဒီးပှၤလၢအလဲၤဖံးစၢၤတၢ်လဲၤမၤစၢၤတၢ်သ့ၣ်တဖၣ်န့ၣ် လဲၤကွၢ်ကၠူၣ်ပၠးကွၢ်ထံၣ် တၢ်လီၢ်ခီန့ၣ်ဒီး ကဲထီၣ်ဝဲဒၣ်အသးတဲဝဲဒၣ် အမူထံၣ်က့ บ้านวังตะเคียน ตำบลท่าสายลวด อำเภอแม่สอด จังหวัดตาก တဲဝဲဒၣ်ကကန့ၣ် တၢ်တီၤန့ၣ်ဒုးတၢ်ဘျ့ၣ်ဘျံးအီထီလီၤသးဒီး အဝဲဒၣ် casino အတၢ်လီၢ်လီၤ. ယဆိကမိၣ်သးန့ၣ်ဒုး ဒ်သိးဒီးယတဲန့ၣ်လီၤ. နပှၤသ့ၣ်တဖၣ်န့ၣ် အမ့ၢ်တအိၣ်လၢအံၤ လဲၤဃီၤလၢန့ၣ်တကပၤဘၣ်ဒီး အိၣ်လၢန့ၣ်တကပၤဟဲဃီၤလၢအံၤလီၤ. ယဆိကမိၣ်သး ဒ်သိးဒီးယတဲန့ၣ် အတၢ်န့ၣ် ကၠီၤကျံကၠီၤကျီၤ ယဆိကမိၣ်သးကစံၣ်ပလဲၤအသး တအဲၣ်ဒိးထံၣ်ယိၤသုးဘၣ် ကကန့ၣ်န့ၣ် အဃိသတးဒီးန့ၣ်ဒီး တမ့ၢ်မဲာ်လီၢ်ခီၣ်ခးဘၣ်ဒီး လဲၤလီၤတဲာ်လၢတၢ်ပူၤန့ၣ်န့ၣ်တၢ်လီၤ ယဆိကမိၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် တုၤမ့ၢ်လၢလဲၤထံၣ်ဘၣ် လဲၤဝဲဒၣ်ဘျီန့ၣ်ဒီး လဲၤထံၣ်ဘၣ်ဝဲပှၤလၢအလီၤတဲာ်တၢ်ပူၤန့ၣ် မ့ၢ်ဝဲဒၣ်တရူးတဂၤ တဲဝဲတၢ်ပူၤတဆူန့ၣ်ဒီး ကယီၤဝဲဒၣ်အမ့ၢ် 10 အမ့ၢ် 10 ဒုး မ့ၢ်တဲလၢယီၤဒုးယီၤက့ၤ နမ့ၢ်ဘၣ်အိၣ်ကဒါက့ၤလၢ အဝဲတၢ်ဖီခိၣ်နကွၢ်ကၠူၣ်လီၤန့ၣ် ဖးယီၤခိညါက့ၤ အဃိန့ၣ်ဒီး တဲဝဲဒၣ်ယိၤသုး เฉพาะกิจราชมนู အဝဲဒၣ် ကွဲးလီၤဝဲဒၣ်အသးဒီးပှၤလၢအမၤစၢၤတၢ် ယိၤကိးဝဲဒၣ်လၢ กู้ชีพกู้ภัย သ့ၣ်တဖၣ်န့ၣ် လဲၤကၠီၤဝဲဒၣ်ဒီးတၢ်ပီးတၢ်လီ မ့ၢ်ပျံၤမ့ၢ်ဆှီမ့ၢ်ဃီသ့ၣ်ညါဘၣ် မၤစၢၤက့ၤဝဲဒၣ် တရူးတဂၤအံၤ တဲဝဲ ဝံၤဘျီန့ၣ်ဒီး ထုးထီၣ်က့ၤဝဲ ဒီးလဲၤဆှၢဝဲဒၣ်လၢမဲဆီးတၢ်ဆါဟံၣ် ဒ်သိးဒီး ကဘၣ်တၢ်သမံသမိးကွၢ် အနီၢ်ခိ တၢ်ဘၣ်ဒိဘၣ်ထံးသ့ၣ်တဖၣ်မ့ၢ်အိၣ်တမံၤမံၤစ့ၢ်ကီးအါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိဒၣ်န့ၣ်ဒီး ယဆိကမိၣ်သးပှၤကသမံသမိးထဲအ body ထဲအနီၢ်ခိတကးဘၣ်, ယဆိကမိၣ်သးပှၤဝဲန့ၣ် ပှၤဘၣ်သမံသမိးဒီးအလံာ်အလဲၢ်စ့ၢ်ကီး, မ့ၢ်အလံာ်အလဲၢ်န့ၣ် မ့ၢ်အတၢ်ဘၣ်ဂီၢ်ကံဧါ, ဒီးဒ်သိးဒီးယတဲန့ၣ်လီၤ တၢ်ဝဲန့ၣ်တၢ် ပှၤဟံၣ်လီၢ်ခံ ပှၤဟံၣ်ကပၤ တၢ်ခဲကျိၣ်တၢ်ခဲကျါ အဃိန့ၣ်ဒီး တမ့ၢ်အကစၢ်မဲာ်လီၢ်ခီၣ်ခါဘၣ်, အဃိ အဝဲဟးဝဲဒၣ်ဒီး တသ့ၣ်ညါတၢ်ဘၣ်, အဃိအဝဲလဲၤလီၤတဲာ်ဝဲဒၣ်လၢတၢ်ပူၤန့ၣ်လီၤ. ကိညါလီၤတဲာ်တဂၤ ယဆိကမိၣ်သးပှၤကဘၣ်စးလီၤ မ့ၢ်နဟဲပှဲၤဂၤလဲၣ်, ပှၤဝဲန့ၣ် ယဆိကမိၣ်သးအခီၣ်တပျၢ်အလီၤတဲာ်ဘျီန့ၣ်ဒီး တဂၤတကးဘၣ် ယဆိကမိၣ်သးကဘၣ်ပိာ်လိာ်သးခံကအိၣ်တနီၤဒၣ်ဃီ, ခီဖျိလၢအံၤတဂၤအခီၣ်တပျၢ်လီၤတဲာ်လၢတၢ်ပူၤအဃိ တကိးတကနၣ်ဃုာ်လၢၤဘၣ်, မ့ၢ်ကနၣ်ဃုာ်ဒုး ခီပညီနမ့ၢ်လဲၤကိး ယ့သါယ့သါမ့ၢ်ဟဲကွၢ်ဒီးဘျးဒီကရၢ ပှၤတဂၤ ခီပညီမ့ၢ်ဟဲနုာ်လီၤတဖိးသဲစးဘၣ်န့ၣ် ပှၤကဖီၣ်ဒီဒူၣ်အဃိတၢ် လီၤတဲာ်ဘၣ်စၢၤနၤတဂၤန့ၣ်ဝံၤလီၤ. ယဆိကမိၣ်သးတၢ်န့ၣ်ကမၤသးကံကန့ၣ်န့ၣ်လီၤ. ပှၤကပာ်တ့ၢ်သံအီၤတတီ အတမူတကိးန့ၣ် ကအိၣ်ညါဝဲလၢပှၤဝဲန့ၣ် ကိးဖးဒီးပှၤနၢ်ဟူဝဲဒၣ်ဒ်ယ့ၢ်လီၤ. မ့ၢ်ဘၣ်လၢပှၤတနၢ်ဟူဘၣ်တီဒုး အသီမ့ၢ်အါထီၣ်ဒုးတကဲထီၣ်လၢၤဘၣ် ပှၤဝဲန့ၣ်အဂံၢ်လၢာ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢတၢ်တဂီၤညါအံၤ တရူးလီၤတဲာ်ဝဲဒၣ်လၢထံကမျၢၢ်တဖျၢၣ်အပူၤ လၢဝါတခံ လၢဝ့ၢ်မဲဆီး အတၢ်ပၢအဟီၣ်ကဝီၤပူၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.